Hello, hello ကိးဂၤဒဲးနီၤ, တနံၤညါအံၤန့ၣ် လါ December 11 သီနီၤ, 2020 ဒီးခဲအံၤသုဒိကနၣ်ဝဲဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤန့ၣ်လီၤနီၤ. ဒီးမဟါကတနံၤန့ၣ် ယတဲပျၢ်သုမ့ၢ်ဧါ, တနံၤညါအံၤန့ၣ် အကဲဒၣ်ယ birthday မ့ၢ်နီၤ. အဃိသတးန့ၣ် သုမ့ၢ်ကွၢ်ဝဲဒၣ်ယ channel န့ၣ်နီၤ အဝဲန့ၣ် happy birthday တဲယၤ happy birthday မ့ၢ်နီၤ. ဒီးခဲအံၤန့ၣ်နီၤ ပကလဲၤဝဲဒၣ်တၢ်ကစီၣ်လၢခံကတၢၢ်လၢတဟါညါအံၤမ့ၢ်နီၤ. ဒီးတၢ်ကစီၣ်ခဲအံၤန့ၣ်နီၤ ကတဲပျၢ်သုဘၣ်ဃးဝဲဒၣ်ဒီးနီၤ ကီၢ်အမဲရကၤ regulator နီၤ, ကီၢ်အမဲရကၤအဝဲန့ၣ် ပှၤအဝဲန့ၣ် ဟံးဂ့ၢ်ဝီဝဲဒၣ်တၢ်နီၤ, ပှၤထုးထီၣ်တၢ်ဘျၢမ့ၢ်ဂ့ၤသ့ၣ်တဖၣ်နီၤ, ပကတဲပာ်မးလၢကီၢ်အမဲရကၤပဒိၣ်န့ၣ်မ့ၢ်နီၤ, အဝဲသ့ၣ်တဖၣ်န့ၣ်နီၤ ပာ်ဝဲဒၣ်တၢ်ကမၣ်လၢ Facebook နီၤ, တဲဝဲဒၣ်လၢနီၤ Facebook န့ၣ် ပှ့ၤဝဲဒၣ် Facebook န့ၣ် ပှ့ၤဝဲဒၣ် company အဆံသ့ၣ်တဖၣ်နီၤ, ဒီးဟံးန့ၢ်ဝဲဒၣ်တၢ်ခွဲးတၢ်ယာ်လၢအဖီခိၣ်နီၤ. အဃိသတးန့ၣ်နီၤ ခဲအံၤန့ၣ်နီၤ ကီၢ်အမဲရကၤပဒိၣ်န့ၣ်နီၤ လိာ်ကွီၢ်ဝဲဒၣ် Facebook ဒီးဆီသနံဝဲဒၣ်အီၤ ဒ်သိးလၢကမၤလီၤဖးဝဲဒၣ် Facebook အဂီၢ်နီၤ. ဒီးတၢ်ကစီၣ်န့ၣ်နီၤ တၢ်ကစီၣ်န့ၣ်နီၤ တဲဒၣ်လၢနီၤ အဝဲန့ၣ် အမဲရကၤပဒိၣ်ဒီးဝဲၢ်န့ၣ်နီၤ ပာ်ဝဲဒၣ်တၢ်ကမၣ်လၢ Facebook ပှ့ၤဝဲဒၣ် Instagram မ့ၢ်ဂ့ၤ WhatsApp မ့ၢ်ဂ့ၤနီၤ, ပှၤလၢအသူဝဲဒၣ် Facebook မ့ၢ်ဂ့ၤ Instagram မ့ၢ်ဂ့ၤ WhatsApp မ့ၢ်ဂ့ၤ အိၣ်ပှဲၤဂၤလဲၣ်နီၤ. အဝဲန့ၣ် ပာ်ဝဲဒၣ်တၢ်ကမၣ်လၢအဝဲန့ၣ် Facebook အလိၤလၢအပှ့ၤဝဲဒၣ်နီၤ Instagram ဒီး WhatsApp နီၤ လၢအပှ့ၤဘၣ်ဘၣ်ဖိနီၤ. အဃိသတးန့ၣ်မ့ၢ်နီၤ အဝဲသ့ၣ်ကျဲးစၢးဝဲဒၣ် ဒ်သိးကမၤလီၤပှီၢ်ဝဲဒၣ် Facebook နီၤ, တမ့ၢ်ဒ်သိးကမၤလီၤပှီၢ်ဝဲဒၣ် Facebook ဘၣ်. နာ်က့ Facebook န့ၣ်နီၤ တမ့ၢ်ထဲ Facebook တဖျၢၣ်ဘၣ်, ဘၣ်သ့ၣ်သ့ၣ်နကသ့ၣ်ညါလီၤ Facebook လီၤ. ဘၣ်ဆၣ်ဒီး Facebook န့ၣ် အမ့ၢ်စ့ၢ်ကီးဝဲဒၣ် company လၢအပၢဝဲဒၣ် Instagram ဒီး WhatsApp နီၤ. အဃိသတးန့ၣ် အမဲရကၤပဒိၣ်အီၤဒ်န့ၣ် ထံၣ်ဝဲဒၣ်လၢ Facebook န့ၣ် အစိကမီၤဒိၣ်တလၢဒီး ကဲထီၣ်ဝဲဒၣ်တၢ်လီၤပျံၤလၢ company လၢအဆံသ့ၣ်တဖၣ်အဂီၢ်နီၤ. ဘၣ်ယိၣ်ဝဲဒၣ်လၢ Facebook န့ၣ် ကမၤဆူၣ်ဝဲဒၣ် ဒ်သိး ကဆီသနံဝဲဒၣ် company သ့ၣ်တဖၣ်လၢကဆါန့ၢ်ဝဲဒၣ်အီၤ company လၢအပှ့ၤဘၣ်ဘၣ်နီၤ. အဃိသတးန့ၣ် ပှၤမၤဝဲဒၣ်မုၢ်ကျိၤဝဲၤကွာ်န့ၣ်နီၤ အဝဲသ့ၣ်နီၤ ဒ်သိးပှၤလၢအတၤတၢ်ဒီးအီၤသ့ၣ်တဖၣ်နီၤ, ပှၤလၢအပြၢတၢ်ဒီးအီၤသ့ၣ်တဖၣ်န့ၣ်နီၤ, တၢ်ပြၢကလီၤစှၤအဂီၢ်နီၤ, competitor ကလီၤစှၤအဂီၢ်န့ၣ် အဝဲသ့ၣ်မၤဒ်လဲၣ်နီၤ. အဝဲသ့ၣ်မၤဝဲဒၣ်သ့ဝဲဒၣ်လၢကျဲတဘျုးတဘျုးဘိလၢအကျါန့ၣ်နီၤ, တနီၤနီၤန့ၣ် ပှ့ၤကွံာ်ဝဲဒၣ်အဝဲန့ၣ် ပှၤလၢအဝဲန့ၣ်အပြၢတၢ်ဒီးအီၤနီၤ. အဃိသတးန့ၣ်နီၤ Facebook န့ၣ်နီၤ မ့ၢ်ဝဲဒၣ်အဝဲန့ၣ် social media တခါလၢပှၤသူအါမးဒီး ဒီးဖဲန့ၣ်န့ၣ် Instagram ဟဲထီၣ်ဒီး WhatsApp ဟဲထီၣ်ဒီး ပှၤသူဝဲဒၣ်အါမးတၢ်တဒူၣ်န့ၣ်ဒီး အမၤတၢ်န့ၣ် ဘူးကလီၤလိာ်ဒ်သိး Facebook မ့ၢ်နီၤ. စံးတၢ်န့ၣ် ပှၤ share ဝဲဒၣ်တၢ်ဂီၤမ့ၢ်ဂ့ၤ, ပှၤထဲ message မ့ၢ်ဂ့ၤ, ပှၤကိး video မ့ၢ်ဂ့ၤဒ်န့ၣ်နီၤ. အဃိသတးန့ၣ် Facebook န့ၣ် ထံၣ်ဝဲဒၣ်လၢ အိၣ် ပှၤတဒူၣ်အံၤန့ၣ် ကဲဝဲဒၣ်ပှၤလၢအပြၢတၢ်ဒီးအီၤမ့ၢ်နီၤ. တအဲၣ်ဒိးဝဲဒၣ်လၢ Instagram မ့ၢ်ဂ့ၤ WhatsApp မ့ၢ်ဂ့ၤန့ၣ် ဒိၣ်ထီၣ်ဒိၣ်န့ၢ်ဒ် Facebook ဘၣ်. အဃိသတးန့ၣ်နီၤ လၢဖဲန့ၣ်အဆၢကတီၢ်န့ၣ်နီၤ တဲဒၣ်အဝဲန့ၣ် WhatsApp န့ၣ် အပှၤမၤတၢ်ဖိန့ၣ် အိၣ်ဒၣ် 13 ဂၤလီၤ လၢ Facebook ပှ့ၤဝဲအဆၢကတီၢ်န့ၣ်နီၤ. ဒီးအဝဲန့ၣ်ပှ့ၤဝဲဒၣ် ဆံးအါလဲၣ်နီၤ အကကွဲၢ် 1000 နီၤ, အကကွဲၢ် 1000 ညါနီၤ. ဘၣ်ဆၣ်ဒီးနီၤ အမဲရကၤပဒိၣ်အီၤဒ်န့ၣ် တထံၣ်ဝဲဒၣ်လၢတၢ်ဝဲန့ၣ် အပှ့ၤလၢအကြၢးကီၢ်ဘၣ်. ဒ်န့ၣ်အသိးနီၤ အဝဲပှ့ၤဝဲဒၣ် Instagram န့ၣ် ဆံးအါလဲၣ် ပှ့ၤဝဲဒၣ်လၢအဝဲန့ၣ် အကကွဲၢ်န့ၣ် 16,000 ညါနီၤ, 16 billion မ့ၢ်နီၤ, အကကွဲၢ် 1 billion န့ၣ် ကဲဒၣ်အကကွဲၢ် 1000 မ့ၢ်ဧါနီၤ. အဃိသတးန့ၣ် 16 billion န့ၣ် ကကဲဝဲဒၣ်အကကွဲၢ် 1016 ဘျီနီၤ. အဃိသတးန့ၣ် ပကတဲလၢပှၤကညီကျိာ်ဒ်လဲၣ်သ့ၣ်ညါဘၣ်နီၤ. အဃိသတးန့ၣ်မ့ၢ်နီၤ အဝဲန့ၣ် New York အဝဲန့ၣ် ပီၢ်ရီခိၣ်သ့ၣ်လၢအမ့ၢ်ဝဲဒၣ်နီၤ Letitia James ဟီဒ်န့ၣ်နီၤ အတဲဝဲဒၣ်လၢ အဝဲန့ၣ် case မ့ၢ်နီၤ ပှၤလၢအလိာ်ကွီၢ်ဝဲဒၣ် Facebook နီၤ လၢအမ့ၢ်ဝဲဒၣ်ပဒိၣ်မ့ၢ်ဂ့ၤဒီး အဝဲန့ၣ် အိၣ်ဝဲဒၣ် 45 မ့ၢ်နီၤ 45 ကီၢ်စဲၣ် 45 ဘ့ၣ်မ့ၢ်နီၤ လၢအဝဲန့ၣ် အလိာ်ကွီၢ်ဝဲဒၣ် Facebook နီၤ. ဒီးတဲဒၣ် for nearly a decade နီၤ Facebook has used its dominant and monopoly power to crush smaller rival နီၤ and snuff out competition, all at the expense of everyday user နီၤ. အတဲဝဲဒၣ် Facebook န့ၣ်နီၤ အကဲဒၣ် company ဖးဒိၣ်တဖျၢၣ်လၢအစိကမီၤဒိၣ်န့ၣ် ကအိၣ်ဝဲဒၣ်လၢအနံၣ် 10 ဃၣ်ဃၣ်ထဲန့ၣ်ညါလံနီၤ. ဒီးအဝဲသူဝဲဒၣ်အ monopoly power နီၤ. Monopoly န့ၣ် အကဲဝဲဒၣ်ဒ်အံၤနီၤ. တၢ်လၢ monopoly န့ၣ် အကဲဒၣ် company တဖျၢၣ်လၢအဒိၣ်စိနီၤ. အဒိဒ်သိးအဝဲန့ၣ် လၢယအိၣ်ဝဲဒၣ်ဝ့ၢ်မၤစၢၤပူၤန့ၣ်နီၤ, ဝ့ၢ်မၤစၢၤပူၤန့ၣ်နီၤ, အဝဲန့ၣ် company လၢအဟ့ၣ်ဝဲဒၣ်မ့ၣ်အူန့ၣ်အိၣ်ဒၣ်ထဲတဖျၢၣ်ဧိၤလီၤ. Company လၢအဟ့ၣ်မ့ၣ်အူဒၣ်ထဲတဖျၢၣ်လီၤ. ဒီးအဝဲကဲဒၣ် monopoly နီၤ, အကဲဒၣ်ထဲတဖျၢၣ်ဧိၤလၢအစိာ်ဃာ်ဝဲဒၣ်အဝဲန့ၣ် စံးဘှါယဲဘၣ်ဃးဝဲဒၣ်လၢတၢ်ဟ့ၣ်မ့ၣ်အူနီၤ လီၤဂံၢ်သဟီၣ်န့ၣ်နီၤ. အဃိသတးန့ၣ် company ဒ်န့ၣ်န့ၣ် အလီၤပျံၤလၢ ပှၤ ပှၤ consumer အဂီၢ်မ့ၢ်နီၤ, ဒ်သိးပှၤပှ့ၤဒီးကန့ၣ်သ့ၣ်အဂီၢ်, ဘၣ်မနုၤဃိလဲၣ်နီၤ, အဝဲသ့ၣ်န့ၣ် company အဃၣ်ဃၢၤလၢအဝဲန့ၣ် အဟ့ၣ်ဝဲဒၣ်မ့ၣ်အူတအိၣ်ဘၣ်မ့ၢ်ဧါ, အဃိသတးန့ၣ် ကွၢ်ဖဲလၢအဝဲသ့ၣ်အဲၣ်ဒိးဃ့ဝဲဒၣ် မ့ၣ်အူလဲသ့ၣ်မတၤသ့ၣ်န့ၣ် ဃ့ဝဲသ့, ဘၣ်မနုၤဃိလဲၣ်, ပမ့ၢ်တဟံးလၢအအိၣ် ပကလဲၤဟံးမ့ၣ်အူဖဲလဲၣ်မ့ၢ်ဧါ, ကန့ၣ်, အဃိသတးန့ၣ် company ဒ်န့ၣ်သ့ၣ်တဖၣ် ဒ်သိးဟံးန့ၢ်တၢ်ခွဲးတၢ်ယာ်လၢနီၤ, ပှၤလၢအသူအတၢ်ဖိတၢ်လံၤအအိၣ်သုတသ့တဂ့ၤအဂီၢ်န့ၣ်နီၤ, company ဒ်န့ၣ်သ့ၣ်တဖၣ်န့ၣ် ပဒိၣ်ဒၣ်ဝဲ ဟံးမူဟံးဒါဒၣ်ဝဲအီၤနီၤ, အဃိသတးန့ၣ် ပဒိၣ်ဒၣ်ဝဲတဲအီၤ နကဘၣ်ဃ့မ့ၣ်အူလဲပှဲၤအံၤန့ၣ်ပှဲၤအံၤလီၤ, အါန့ၢ်ဒံးအန့ၣ်တသ့ဘၣ်နီၤ, အဃိသတးန့ၣ် အဝဲသ့ၣ်ဘၣ်ဒိကနၣ်ဝဲ ဃ့ဝဲန့ၣ်လီၤ အါကတၢၢ်န့ၣ် အဒိပဒိၣ်မ့ၢ်တဲဝဲဒၣ်လၢ မ့ၣ်အူလဲအဝဲန့ၣ် အဝဲသ့ၣ်တဃ့ဝဲဒၣ်လၢတနံၤတနံၤတလါလါအဖီခိၣ်ဘၣ်, အကွၢ်လၢ vote မ့ၢ်နီၤ လၢနသူအဖီခိၣ်မ့ၢ်နီၤ, အဃိသတးန့ၣ် ပဒိၣ်မ့ၢ်တဲဝဲဒၣ်လၢတဝိန့ၣ်လီၤတဲာ်ဝဲဒၣ်လၢအစဲ 50 န့ၣ် 50 လီၤ, ကန့ၣ်လီၤနီၤ, ဃ့အါန့ၢ်ဒံးအန့ၣ်တသ့ဘၣ်, ဃ့ကန့ၢ်ဒံးအန့ၣ်အီၤဒ်သ့, အဝဲန့ၣ်ကဲဒၣ်ပဒိၣ်မၤလီၤတံၢ်ဝဲဒၣ်ဒ်သိး company ဝဲအံၤ သုတ အဝဲန့ၣ် ဟံးန့ၢ်တၢ်ခွဲးတၢ်ယာ်လၢအဝဲန့ၣ် နဖီခိၣ်တဂ့ၤမ့ၢ်နီၤ, အဃိသတးန့ၣ် Facebook န့ၣ် အကဲဒၣ် monopoly မ့ၢ်နီၤ, ဘၣ်မနုၤဃိလဲၣ် လၢ social media အကျါန့ၣ် လၢကီၢ်အမဲရကၤန့ၣ် အဝဲဒိၣ်ကတၢၢ်နီၤ, အဃိသတးန့ၣ် အဝဲဒိၣ်ကတၢၢ်အဃိသတးန့ၣ်နီၤ company ဆံးဆံးဖိလၢဟဲထီၣ်ဟဲထီၣ်သ့ၣ်တဖၣ်န့ၣ်နီၤ အဝဲပှ့ၤကွံာ်ဝဲဒၣ်ခဲလၢာ်ခဲဆ့နီၤ, အဝဲပှ့ၤကွံာ်ဝဲဒၣ်အဃိသတးန့ၣ် ကဲဒၣ်လၢ Facebook အဖီလာ်န့ၣ် company အဆံးအိၣ်ဒီဒူၣ်လၢအဝဲပၢအဃိသတးန့ၣ် အဝဲစိကမီၤဖးဒိၣ်မ့ၢ်နီၤ, အဃိသတးန့ၣ် ပဒိၣ်အီၤဒ်န့ၣ်နီၤ အဝဲပျံၤဝဲဒၣ်တၢ်နီၤ, ညီနုၢ်န့ၣ် ပဒိၣ်န့ၣ် အဲၣ်ဒိး regulate ဝဲဒၣ် အဲၣ်ဒိး ဒိးပာ်လီၤဝဲဒၣ်တၢ်ဘျၢဒီး မၤလီၤတံၢ်ဝဲဒၣ်ဒ်သိး Facebook န့ၣ် သုတမၤနၢၤဝဲဒၣ် company လၢအဆံးသ့ၣ်တဖၣ်အဂ့ၢ်အဂီၢ်နီၤ, ဒီးတဲဒၣ်လၢအဝဲန့ၣ်အပူၤကွံာ်န့ၣ်မ့ၢ်နီၤ, အပူၤကွံာ်န့ၣ် Microsoft နီၤ, Microsoft company ဟဲထီၣ်တသီခါနာ်က့နီၤ, ပဒိၣ်န့ၣ်နီၤ လိၣ်ကွီၢ်ဝဲဒၣ် Microsoft company က့နီၤ, လၢကမၤလီၤဖးဝဲဒၣ် Microsoft company အဂီၢ်, ဘၣ်ဆၣ်ဒီး Microsoft န့ၣ် အဝဲဒုးဒီးပဒိၣ်နီၤ, အဝဲတၤတၢ်ဒီးပဒိၣ်ဒီး ဒီးတုၤလၢခဲခဲအံၤန့ၣ်နီၤ Microsoft company န့ၣ် တလီၤဖးဘၣ်နီၤ, ဒီးပဒိၣ်ဒၣ်ဝဲခဲအံၤန့ၣ် တမၤဃုာ်လၢၤအါဘၣ် ဒ်သိးတစဲးဝံစါအါလၢၤဘၣ်မ့ၢ်နီၤ, ဘၣ်မနုၤဃိလဲၣ် Microsoft ဝဲန့ၣ်နီၤ ကဲဒၣ် company တဖျၢၣ်ဒီး ပတဲတၢ်လဲၣ် တၢ်လၢအမၤဝဲဒၣ်လၢအကဘၣ်ဒိဘၣ်ထံးဝဲဒၣ်န့ၣ် တအိၣ်ဘၣ်, ပှၤထံဖိကီၢ်ဖိန့ၣ် တအိၣ်ဘၣ်အဃိန့ၣ် ပဒိၣ်န့ၣ် တ pay attention လၢၤဘၣ်မ့ၢ်နီၤ, တစဲးဝံစါအီၤလၢၤဘၣ်နီၤ, ခဲအံၤန့ၣ် ပဒိၣ်န့ၣ်နီၤ အဝဲန့ၣ် စဲးဝံစါကဒီး Facebook နီၤ, အဃိသတးန့ၣ် အဝဲအဲၣ်ဒိးဝဲဒၣ်လၢ Facebook ကဆါကွံာ်ဝဲဒၣ် WhatsApp, Instagram နီၤ, ကမၤလီၤဖးဒ်လဲၣ်သ့ၣ်ညါဘၣ်, ဘၣ်ဆၣ်ဒီး Facebook ဒ်န့ၣ်နီၤ စးထီၣ်လၢအပှ့ၤဒၣ် WhatsApp ဝံၤ Instagram ဝံၤန့ၣ်နီၤ အစ့ဟဲနုာ်န့ၣ်နီၤ အါထီၣ်ဝဲဒၣ် 800 billion နီၤ, အဃိသတးန့ၣ် 1 billion န့ၣ် အကကွဲၢ် 1000 မ့ၢ်ဧါနီၤ, 800 billion န့ၣ် အကကွဲၢ်ပှဲၤကထိလဲၣ် သုက့ၤဒွးက့ၤနီၤ, ယဒွးတဘၣ်လၢၤဘၣ်နီၤ, ဒီးအဝဲန့ၣ် Facebook ဒ်န့ၣ်နီၤ တဲဝဲဒၣ်လၢနီၤ အဝဲသ့ၣ်တအဲၣ်ဒိးလီၤဖးဘၣ်နီၤ, တအဲၣ်ဒိးမၤပြံပြါ company ဘၣ်မ့ၢ်နီၤ, အဃိသတးန့ၣ် တဲဒၣ်အဝဲသ့ၣ်ကတၤတၢ်ဒီး အဝဲန့ၣ်ပဒိၣ်လီၤ, အဝဲသ့ၣ်ကယဲၢ်ကျိၣ်စ့ဂံၢ်ဘါလၢအအိၣ်န့ၣ် အဝဲသ့ၣ်ကတၤတၢ်ဒီးပဒိၣ်နီၤ, အဃိသတးန့ၣ် ပကကွၢ်စၢ်ဝဲကလဲၤသးဒ်လဲၣ်နီၤ, အဝဲန့ၣ်မ့ၢ်ဝဲဒၣ်ပဒိၣ်အတၢ်ဟံးမူဟံးဒါဘၣ်ဃးလၢမုၢ်ကျိၤဝဲၤကွာ်, ဒီး Facebook န့ၣ် ကဲမုၢ်ကျိၤဝဲၤကွာ်တခါဘၣ်, ဘၣ်မနုၤဃိလဲၣ် အဝဲသ့ၣ်န့ၢ်ဘၣ်စ့ဒီး အဝဲသ့ၣ် ဟ့ၣ်တၢ်ခိတၢ်သွဲစ့ၢ်ကီးလီၤမ့ၢ်နီၤ, အဃိသတးန့ၣ် ကဲဒၣ် company တဖျၢၣ်ဒီးကဲဒၣ်မုၢ်ကျိၤဝဲၤကွာ်တခါနီၤ, အဃိသတးန့ၣ် အဝဲအံၤန့ၣ် မ့ၢ်ဝဲဒၣ်တၢ်ကစီၣ်ဘၣ်ဃးဝဲဒၣ်လၢ Facebook အဂ့ၢ်အကျိၤန့ၣ်လီၤ. တၢ်ဘျုးဒိၣ်မးလၢသုဒိကနၣ်တၢ်ကစီၣ်ဒီးအဝဲန့ၣ် Kid Roblox in real life, who is that? Happy birthday, Point A, happy birthday, thank you. တၢ်ဘျုးကိးဂၤဒဲးလီၤနီၤ, တၢ်ဘျုးလၢအဝဲန့ၣ် သု wish a happy birthday နီၤ, နၤလၢအဂ့ၤကိးဂၤဒဲးနီၤ, ဒီးသုမ့ၢ်ကဲပှၤကွၢ် channel ဆိကတၢၢ်န့ၣ် သးပ့ၤနီၣ် subscribe ဒံးနီၤ, subscribe ပာ်ဝဲဒၣ် channel ဒ်သိးခါဆူညါန့ၣ် video အသီဟဲထီၣ်မ့ၢ်ဂ့ၤ ဒီးယမ့ၢ်ရၤလီၤတၢ်ကစီၣ်မ့ၢ်ဂ့ၤနီၤ, အဝဲန့ၣ်သုကစဲးကွၢ်ဘၣ်အဂီၢ်မ့ၢ်နီၤ, ဒီးဟ့ၣ်စ့ၢ်ကီးယၤ thumbs up နီၤ, ကဲဒၣ်တၢ်ဟ့ၣ်ဂံၢ်ဟ့ၣ်ဘါလီၤမ့ၢ်နီၤ, ဒီးအဝဲန့ၣ် comment နီၤ, ဒ်သိးတၢ်လၢသုထံၣ်နီၤ, သုတၢ်ထံၣ်မ့ၢ်ဂ့ၤ ဒီးအဝဲန့ၣ် တၢ်လၢသုအဲၣ်ဒိးသ့ၣ်ညါအါထီၣ်မ့ၢ်ဂ့ၤနီၤ, ကွဲးလီၤလၢ comment လီၤတက့ၢ်နီၤ, တၢ်ဘျုးနၤလၢအဂ့ၤကိးဂၤဒဲး.